ဒီပုၢ်ဒီဝဲၢ် ဟူလီၤမ့ၢ်ယၤ နကွၢ်ကဒီးလၢမူထံလ့န့ၣ်, တၢ်ခံသူပျုၢ်လါရၤလီၤ. ယဆိကမိၣ်တၢ်ခီညီအံၤဒ် စနိကလီၤလီၤ. တချုးလၢတံသုးက့ယဲၢ်တဂၤအတၢ်ကွၢ် အတၢ်ဟ့ၣ်ထီၣ်တၢ်ထံၣ် တၢ်ပဲာ်ထံနီၤဖး အတၢ်ဆိကမိၣ်ဒံးဘၣ်ဒီး သးအိၣ်ဟီန့ၣ်ဒီး ဆၢဂ့ၤဆၢဝါဘၣ်ကီး ပပှၤကလုာ် လီၤဆီဒၣ်တၢ်ပှၤကညီတကလုာ်အံၤ ထီဘိ တံသုးက့ယဲၢ်တဲ တမ့ၢ်ကလုာ်ဒူၣ်ဆံးဘၣ်, ဒီးပမ့ၢ်ကလုာ်ဒူၣ်ဖးဒိၣ်တကလုာ် ဒီးပတၢ်အိၣ်မူဒီး ပတၢ်အိၣ်မူ ပတၢ်အိၣ်ဆၢထၢၣ်အလီၢ် ပတၢ်ဆ့ၣ်နီၤအလီၢ် တပာ်ပတၢ်ဖံးအီၣ်မၤအလီၢ် ပထံဖိကီၢ်ဖိအလီၢ်မ့ၢ်ဂ့ၤ ပမိၢ်ပၢ်အိၣ်အလီၢ်မ့ၢ်ဂ့ၤ ဖဲပအိၣ်တၢ်လီၢ်တတီၤဂ့ၤတတီၤဂ့ၤန့ၣ်ဒီး ယဆိကမိၣ်ဒီး ပကကြၢးကီးဒီးတၢ်ဆိၣ်ဂ့ၤကျဲတဘိဘိသု. ဒီးတခီညါပရံသးဖိတအိၣ်လၢၤလီၤ. တၢ်လၢနထီၣ်ကးလၢစ့ၢ်ခိၣ်န့ၣ် ပရံသးဖိဘၣ်အိၣ်က့ၤဒီး ပရံသးဖိတအိၣ်လၢၤတၢ်ခီညါန့ၣ် အအံၤဒ် မုၢ်ဟါလီၤဒီးလံ ဟဲအိၣ်တၢ်ချၢဃံဒ်တၢ်ဂၢၢ်ပှၤတၢၢ်လီၤတၢ်ဝဲအံၤဒ် တၢ်ခီညါဒ်ဆိကမိၣ်စနိကလီၤ ပှၤ တၢ်ဂၢၢ်သပှၢ်တၢၢ်လီၤ နကွၢ်အံၤဒ် ခီညါဒ်စနိကလီၤ တၢ်ဂၢၢ်တံၢ် တၢ်အဲၣ်တီထီၣ်ပသဲသးလၢန့ၣ်န့ၣ် တလီၤဆီဒီးပှၤသးပှၢ်တဲ စီၤဟဲထီၣ် ကူၣ်လၢ်ဖးအတၢ ကူၣ်လၢ်ဖးအတၢ စီၤဟဲထီၣ်ကူၣ်လၢ်ဖးအတၢ မ့မ့ၢ်ဆှါဃ့တၢ်တကျၢၤ စီၤဟဲထီၣ် ကူၣ်လၢ်ကူၣ်လိ ကူၣ်လၢ်ကူၣ်လိ စီၤဟဲထီၣ်ကူၣ်လၢ်ကူၣ်လိ မ့မ့ၢ်ဆှါဃ့တၢ်တထူ အဃိသတးန့ၣ်ဒီး တခီညါအံၤန့ၣ် တံသုးက့ယဲၢ်ဟဲပၢၢ်ထီၣ်ကဒီးလံ ဒီပုၢ်ဝဲၢ် တခီညါဒ်စနိကလီၤလီၤ ယဆိကမိၣ်ဒ် တၢ်အၢၣ်ထီၣ်ပှၤညါဒ်န့ၣ် ဒီး တၢ်အၢၣ်ထီၣ်တခါဒ်လီၤ သုးကရံၣ်မးဖးလီၤဒီး တခီညါဒ်တၢ်ဂၢၢ်ဃာ်ဃ့ ခီညါန့ၣ် တံသုးက့ယဲၢ်အဲၣ်ဒိး ပဲာ်ဖးနီၤဖးတၢ်တကဲး ဒီးတၢ်ဆၢကတီၢ်ခဲအံၤန့ၣ်ဒီး ဘၣ်လၢ စိၤလဲၤထီၣ်ဒီးစိၤလဲၤထီ, စိၤလဲၤထီၣ်လဲၤထီ, ပှၤန့ၣ် တၢ်ဂၢၢ်ပသဲတခီ အီမိၢ်တကတၢၢ်လၢ အီမိၢ်မ့ၢ်တဲာ်က့ၤဘီလၢဒိးသး အဃိသတးန့ၣ် ပှၤသးပှၢ်တဲ လိၣ်ဘိဧၢ, တၢ်တမ့ၢ်အမုၢ်အပၢၤ, တၢ်တမ့ၢ်အမုၢ်အပၢၤ လဲၤသကိးခဲလၢာ်ခဲလၢာ်, ဖ့ဒၣ်ဝါ မံဝါချၢချဲ ဖ့ဒၣ်ဝါမံဝါချၢချဲ လဲၤသကိးပယီၤလီၤဒဲး, လိၣ်ဘိဧၢ, တၢ်တမ့ၢ်အမုၢ်အပၢၤ လဲၤသကိးခဲလၢာ်ခဲလၢာ် ဖ့ဒၣ်ဝါမံဝါချၢချဲ လဲၤသကိးပယီၤလီၤဒဲး, စီၤဟဲထီၣ် ကူၣ်လၢ်ဖးအတၢ, ကူၣ်လၢ်ဖးအတၢ, စီၤဟဲထီၣ်ကူၣ်လၢ်ဖးအတၢ မ့မ့ၢ်ဆှါဃ့တၢ်တကျၢၤ တၢ်မံနမံဘၣ်တီနံၤ, မံနခိၣ်မံနၢ, ခံမံမံတုၤနဖီလာ်အုၣ်သံ. အဃိသတးန့ၣ်ဒီး တံၤသကိးယဲၢ် ကတဲပၠးသုလီၤ, ကနၣ်ပၠးကွၢ်, မ့ၢ်ဘၣ်ဒီးဟံးန့ၣ် မ့ၢ်ကမၣ်ဒီးတဲာ်ကွံာ်, ပတဂၤလီၤန့ၣ် ပဂ့ၤတလဲၣ် ပအၢတကၠီ, ဘၣ်ဒီးပမဲာ်တဝါကိးသးတဝါယီၤဘၣ်ဒီး ဝၤအါဘ့ၣ်န့ၣ် ဆှီဘ့ၣ်န့ၣ် ဆှီပံာ်ဆှါဘ့ၣ်ဆှါကျၢၤလီၤ. ပှၤဝၤအါဘိန့ၣ် ဝၤတၢၢ်ထံဘုအါဖျၢၣ်န့ၣ် ဘုကဲသံနီၤ. အဃိသတးန့ၣ်ဒီး သ့ၣ်ထီၣ်ရိၣ်န့ၣ် သ့ၣ်ကျၢၤ ဝၣ်ထီၣ်ရိၣ်န့ၣ် ဝၣ်ကျၢၤလီၤ. ပမ့ၢ်က့ၤကွၢ်လၢဆၢကတီၢ်မုၢ်မဆါတနံၤအံၤဒ်န့ၣ် အိၣ်ဒၣ်ထဲ သ့ၣ်ဒ့ဒိၣ်လူလိာ်လူလိာ် လူဒၣ်သ့ၣ်ဒ့ဆံးန့ၣ်ကးတပျိာ်လီၤ. မၤတဘၣ်လၢၤဘၣ်. ပမ့ၢ်ကွၢ်ဆၢကတီၢ်ခဲအံၤန့ၣ် ဒ်သိးလီၤပှၤသးပှၢ်ဒၣ်ထွံၣ်ဒီးထီၣ်ကံလိာ်သး ဝံဝံကွၢ်မဲာ်တဆါလီၤ. နီၢ်တခုကဲး ကၠီတခုကဲး ကၠီလၢယွဲၢ်ဒီးယွဲၢ်တအဲၣ်ဘၣ်လီၤ. မၤတဘၣ်လၢၤဘၣ်. တၢ်ကံၢ်နသ့လၢအဒိလီၤ, နသ့လီၤဆီလီၤနဘၣ်ကတိၤလီၤ. ပမ့ၢ်ပှၤတကလုာ်ဖးဒိၣ်လီၤ. ဘၣ်ဆၣ်နာ်က့ဒီးခီဖျိလၢ တၢ်အိၣ်သးအဖီခိၣ် ဒီးပဝဲပှၤကညီအံၤန့ၣ် ခီဖျိလၢ တၢ်တဃူတဖိးဘၣ်, တၢ်ထံၣ်ဒိၣ်လီၤသး ဒီး တၢ်လူလိာ်သးလၢခိၣ်န့သီလိာ်သး, ပုၢ်တဲဒီးဝဲၢ်နးတမုာ် ဝဲၢ်တဲဒီးပုၢ်တနးတမုာ်, မၤတဘၣ်ဘၣ်. မ့ၢ်ဒၣ်လၢပှၤကညီဖိအံၤအဘူၣ်အတီၢ်ကဟဲဒၣ်ဝဲဒ်အံၤလီၤ ပနၢ်တပၢၢ်ဘၣ်. အဃိသတးန့ၣ်ဒီး ပှၤသးပှၢ်တဲဒၣ် ကီၢ်က့တရ့ဆီမံၤဘၣ်တ့ၢ် နဂဲၤပျုၢ်နာ်က့လီၤတလ့ နာ်က့ဒီးတၢ်လၢပှၤကညီမျိုးန့ၣ် မၤစၢၤလိာ်သးဒ်သိးတၢ်အုၣ်ဘၣ်ထွံလီၤ. ထီဘိယတဲလံ တၢ်လၢတၢ်အုၣ်န့ၣ် ဘၣ်ထွံတဒုန့ၣ် အိၣ်လၢထုဖီလာ်နးတချုး, နာ်က့န့ၣ်တဒုအံၤန့ၣ် တဲသးကလဲၤမၤစၢၤလဲၤတဒုထီၣ်ထုဖုခိၣ် လၢခံဒုထီၣ်ထုဖုခိၣ်, တဒုဒုအယဲၢ်ထုဖု ခံဒုဒုအယဲၢ်ထုဖု, အဝဲန့ၣ်မ့ၢ်ပှၤကညီတၢ်အိၣ်မူ, ပှၤကညီတၢ်အိၣ်သးလၢမုၢ်မဆါတနံၤလီၤ. အဃိသတးန့ၣ် ယအဲၣ်ဒိးတဲခဲအံၤန့ၣ် တၢ်ယကွၢ်တၢ်လၢ social media တၢ်အိၣ်သးလၢမၤသးမုၢ်မဆါတနံၤ နမ့ၢ်က့ၤကနၣ်ကွၢ်လၢကလုာ်ဒူၣ်အဂၤတၢ်ဖံးတၢ်မၤ, နမ့ၢ်က့ၤကွၢ်ဒ်သိးရခၢၣ်မ့ၢ်ဂ့ၤ ကချ့ၣ်မ့ၢ်ဂ့ၤ, အန့ၣ်ဂၤ ရှါ SSA မ့ၢ်ဂ့ၤ, ဒီးကရ့ၣ်နံၣ်မ့ၢ်ဂ့ၤ, အဝဲသ့ၣ်တဖၣ်န့ၣ် နမ့ၢ်လူၤကွၢ်လၢတၢ်ကစီၣ်နကထံၣ်ဘၣ်လီၤ. အဝဲသ့ၣ်အပှၤကလုာ်လၢအလီၤမုၢ်ပြံပြါဟးအိၣ်လၢထံဂၤကီၢ်ဂၤလၢအခီၣ်တဃာ်အဂ့ၢ်တဖၣ်ညါန့ၣ် အဝဲန့ၣ် ခိၣ်နၢ်သ့ၣ်တဖၣ်အိၣ်ဒီးတၢ်ဆဲးကျၢဆဲးကျၢလိာ်သး တလါတဘျီမ့ၢ်ဂ့ၤ လၢအတၢ်ချုးတၢ်နုာ်လီၤလၢ Zoom တဲသကိးဝဲ ဟံးတၢ်ဂံၢ်တၢ်ဘါတဲသကိးဝဲဒ်လဲၣ်. ပဝဲန့ၣ်ပအိၣ်လၢတၢ် ပကအိၣ်ဆ့ၣ်နီၤန့ၢ်လၢ ပကဆ့ၣ်နီၤန့ၢ်လၢသုလီၢ်မံလီၢ်ဂဲၤ, သုဒ့ပီၢ်လီၢ် ပကဆၢထၢၣ်န့ၢ်သု, ဒီးသုဝဲသုအိၣ်လၢအချၢဒီး သုအိၣ်လၢတၢ်ချၢဒီး ဖဲသုဂံၢ်ဘါဂ့ၢ်ဘါမၤသကိး, မုၢ်တနံၤဒီးသုဖိမုၣ်ဖိခွါလၢသ့ထီၣ်ဘၣ်သီၣ် ဟဲက့ၤဟံးထီၣ်ဖီၣ်ထီၣ် ဆီၣ်ထီၣ်မၤထီၣ် မၤဂ့ၤထီၣ်ထံမၤဂ့ၤထီၣ်ကီၢ် ပဝဲန့ၣ်ပအိၣ်န့ၣ် သုလၢ သုလီၢ်ဆ့ၣ်နီၤ သုလီၢ်မံလီၢ်ဂဲၤဒီး တသ့ဖဲသ့ပကမၤလၢအဂ့ၤကတၢၢ် ဒီးသုဝဲနာ်က့ သုအိၣ်လၢအဟၢဒီး တသ့ဖဲသ့မၤလၢအဂ့ၤကတၢၢ်, ပကဖီၣ်လိာ်စုမၤသကိး, တၢ်လၢပမၤခဲန့ၣ် တၢ်လၢအမၤဘၣ်ဒိဆါပပှၤကလုာ် ပပှၤကလုာ်အတၢ်တူၢ်ဘၣ်တီၢ်ဘၣ်ခဲအံၤန့ၣ် မ့ၢ်ဝဲဒၣ် စစ်အစိုးရ စစ်အာဏာရှင် စစ်အာဏာယူ မအလ စစ်အစိုးရ အဃိသတးန့ၣ် ပပှၤကလုာ်တူၢ်ဘၣ်ဝဲ, အဃိန့ၣ်ဒီး ခီဖျိလၢသုဝဲသုတၢ်ခွဲးတၢ်ယာ်ဂ့ၤ သုဘူၣ်သုတီၢ်အိၣ်ဒံးလၢတၢ်ဆိၣ်ဆိၣ်ဝါအဖီခိၣ်ဒီး သုလဲၤအိၣ်ဘၣ်လၢပှၤထံပှၤကီၢ် ဖီၣ်လိာ်စု ကနၣ်လိာ်သး ကနၣ်ထွဲလိာ်သးယၤခီယၤခီ, အဃိသတးန့ၣ်ဒီး မုၢ်တနံၤဒီး ပကမၤန့ၢ်က့ၤပတၢ်ခွဲးတၢ်ယာ်, အဝဲသ့ၣ်အံၤန့ၣ် ကလုာ်ဒူၣ်သ့ၣ်တဖၣ်န့ၣ် အဝဲတၢ်တဲာ်ပီၣ်တဲာ်ပီ တၢ်တဲသကိးဒီးအထံဖိကီၢ်ဖိကန့ၣ် ပဝဲပှၤကညီတခါမၤဒ်လဲၣ် ပနၢ်တပၢၢ်လၢၤဘၣ် ပဝဲပှၤကညီတခါန့ၣ်, အဃိသတးန့ၣ်ဒီး အီၣ်ဘၣ်တဂၤ အီၣ်ဘၣ်တဂၤ က့ၤဆီတအီၣ်ဘၣ်ဂၤ တအီၣ်ဘၣ်တဂၤ က့ၤဆီလဲၤလီၤသးဖးသးဝဲ ကိၣ်ဒူကိၣ်ဆူၣ်ကိၣ်အါကိၣ်ကိၢ် ဆၢဖိဃိးဒီးအဝံတပဲ ပှၤမ့ၢ်ဆူၣ်ဂၤခံကဒဲ ပှၤမ့ၢ်တဆူၣ်ဂၤဒီးခံအိၣ်ဖျါလၢခိ, အဝဲန့ၣ်မ့ၢ်ဝဲပှၤကညီအလုၢ်အလၢ်တခါ အထူသနူတခါ တပမၤတဘၣ်လၢၤဘၣ်. ဒီးနမ့ၢ်က့ၤကွၢ်ဒီးပဝဲဒ်ပမ့ၢ်ကမျၢၢ်လီၤ. တၢ်မ့ၢ်ဘၣ်ဒီးပတဲအဘၣ်လီၤ. တၢ်ပကဲပှၤကွၢ်တၢ်ဖိလီၤ. ဒ်သိးပှၤတဂၤလၢထီၣ်သးဝံၣ်တၢ်မ့ၢ်ဂ့ၤ ထီၣ်ထိမ့ၢ်ဂ့ၤ ထီၣ်ကနိမ့ၢ်ဂ့ၤန့ၣ် ပဝဲကဲပရံသးဖိလီၤ. ပကးမ့ၢ်ဘၣ်ဒီးပတဲဘၣ် ပကးမ့ၢ်ကမၣ်ဒီးပကဲ အကမၣ်လီၤ. ပကဲဝဲစံၣ်ညီၣ်ကွီၢ်တဂၤလၢပကထီၣ်ပြၢတၢ်လၢသ့ၣ်ခိၣ်ဒီး ပဝဲကဲဝဲဒၣ် ပှၤလၢ အကွၢ်ဝဲဒၣ် ပှၤတၢ်ဟဲဆၢထၢၣ်ဆ့ၣ်နီၤ အဂ့ၢ်ကျိၤလီၤ. အဃိဒီးမ့ၢ်တဲလၢ ပမ့ၢ်တဲလၢ fault ဒီး အတၢ်မ့ၢ်ကမၣ်ဒီး ပတဲအကမၣ်လီၤ. ပကဲစံၣ်ညီၣ်ကွီၢ်တဂၤက့လီၤ. အဃိသတးန့ၣ် တၢ်အိၣ်သးခဲ ပမ့ၢ်က့ၤကွၢ်ဟီန့ၣ်န့ၣ် နီၢ်တခုကဲး ကၠီတခုကဲး ကၠီလၢယွဲၢ်ဒီးယွဲၢ်တအဲၣ်ဘၣ် တၢ်တလီၤဆီလိာ်သးနီတမံၤဘၣ်ခဲအံၤန့ၣ် မ့ၢ်က့ၤကွၢ်တၢ်အိၣ်သးန့ၣ် ကဒံကဒါမ့ၢ် KNU ထုးထီၣ် statement လံ ကဒံကဒါတဖုထုးထီၣ် statement လံ ဒီး အနီၢ်နီၢ်ဒီးတၢ်မၤသးခဲလၢာ်န့ၣ် လိၣ်ဒၣ်လၢအခိၣ်သ့လီၤ. ထီဘိယဲယၤတဂၤယကွၢ်န့ၣ် လိၣ်လၢအခိၣ်သ့လီၤ. ဒီးတဖုဖုအဲၣ်ဒိးအနၢၤ တဖုဖုအဲၣ်ဒိးအနၢၤ တဖုဖုအဲၣ်ဒိးအမံၤအသၣ် တဖုဖုအဲၣ်ဒိးအမံၤသၣ်လီၤ. နာ်က့န့ၣ် တၢ်လၢအကတူၢ်ဘၣ်က့ၤတၢ်န့ၣ် အိၣ်ဒၣ်ပထံဖိကီၢ်ဖိဒီး ဘၣ်တူၢ်ကလုတူ ပသုးမုၢ်သံၣ်ဘိဒီး ဘၣ်သံဘၣ်ပှၢ် ဘၣ်သံတူၢ်ဘူၣ်လ့ ဘၣ်ကွၢ်ဆၢၣ်မဲာ်ဒီးတၢ် အကပၤကပၤဒီးတၢ်သးဝံၣ် တၢ်ဃံတၢ်စ့ ကမၤအဒုၣ်အဒါဒီးတၢ်တအိၣ်ကူအိၣ်လၢ တၢ်တအိၣ်လၢအစုခီၣ် ခးလၢတဂီၤအံၤဒီးခ့မ့ၢ်ဆ့ၣ်ခီၣ်လီၤတအိၣ်လၢ ခးလၢခ့မ့ၢ်ဆ့ၣ်ခီၣ်ဒီးခ့မ့ၢ်ဟးအဂီၢ်တအိၣ်လၢ ပသုးမုၢ်သံၣ်ဘိသ့ၣ်တဖၣ်ဒီးတၢ်တကူတလၢဒီးအီၤ ဒီးအါကိးဒီးထံဖိကီၢ်ဖိဒီးခိၣ်နၢ်တနီၤလၢတနာ်အီၤဒီးထံဖိကီၢ်ဖိ တပာ်ဂံၢ်ပာ်ဘါထံဖိကီၢ်ဖိဘၣ်. တနီၤကျါဒီးတဲအိၣ်လၢထံဂၤကီၢ်န့ၣ် တလိၣ်လၢ မီၤကၠိတၢ်ဒၣ် တလိၣ်တဲဘၣ် တလိၣ်မၤဘၣ် ပတလိၣ်သုတၢ်မၤစၢၤ ပတလိၣ်သုတၢ်ဟ့ၣ်ဂံၢ်ဘါဘၣ်. တၢ်တခါန့ၣ်မ့ၢ်ဒၣ်တၢ်တခါလၢတၢ်ဟ့ၣ်ထီၣ် တၢ်မၤဆူၣ်ထီၣ်ဒုၣ်ဒါအဂံၢ်ဘါဒီးတၢ်မၤသးခုဒုၣ်ဒါလီၤ. ပဝဲပှၤကညီန့ၣ် ပ ပကဲထံဖိကီၢ်ဖိန့ၣ် ပလီၢ်ကီၢ်ဂ့ၤ ပနၢ်ပလီၢ်ကီၢ် ပတၢ်အိၣ်တၢ်ဆိးလီၤ ပအိၣ်လၢအဟဲနာ်က့ တသ့ဖဲသ့ဒီး ပတဲဒီးပမၤက့ၤ, တမ့ၢ်လၢပတဲဒီး ပဝံစုပၢၤခးဒံးက့ၤဘၣ်. နာ်က့ဒီး တၢ် ပမ့ၢ်က့ၤကွၢ်ပသူၣ်ဝံၣ်သးကျိၤဟီတဲဝဲဒၣ်တၢ်လၢဝံအမီၢ်န့ၣ် အစိကမီၤတအိၣ်ဘၣ်လၢထံလီၢ်ကီၢ်ပူၤဒီး ကမ့ၢ်ကဲဃဲတၢ်ဒ်အံၤလီၤ, မၤတဘၣ်ဘၣ်. ဘူၣ်ပတီၢ်ဟဲဒၣ်ဝဲဒ်အံၤ, နာ်က့ဒီးပဘူၣ်ပတီၢ်ဟီန့ၣ် ကဲပှၤကညီတကလုာ်န့ၣ် ပဘူၣ်ပတီၢ်ဖးဂ့ၤလံ, တၢ်သူၣ်က့သးကညီၤပှၤဖးဒိၣ်လံ. တၢ်ဘၣ်မနုၤတၢ်ကွၢ်ဝဲ ပှၤကညီတကလုာ်ကြၢးအိၣ်ဒီးဘၣ်ဆိၣ်ဂ့ၤဆိၣ်ဝါဖးအါလံ. ပမ့ၢ်က့ၤကွၢ်န့ၣ် ပထံဖိကီၢ်ဖိသ့ၣ်တဖၣ် လဲၤရၤလီၤသးလၢထံဂၤကီၢ်ဂၤန့ၣ် မ့မ့ၢ်က့ၤကွၢ်န့ၣ်ဒီး ပမ့မ့ၢ်ခိၣ်နၢ်တဂၤလၢဃံၢ်တၢ်ဘျၢယူၢ်တၢ်နုာ်အိၣ်ဒီးတၢ်ကံၢ်စီလီၤတံၢ်လီၤဆဲးဒ်ဒီး ပခီၣ်တဃာ်ဖးဒိၣ်လံ. ပတလိၣ်ဘၣ်ဒိသန့ၤသး ဟံးပခီၣ်တဃာ်လၢပဒုၣ်ပဒါဘၣ်. ပထံဖိကီၢ်ဖိန့ၣ် ကဲထီၣ်ပခီၣ်တဃာ်လံ. ဘၣ်မနုၤပသုးမုၢ်သံၣ်ဘိဟးထီၣ်လၢထံဖိကီၢ်ဖိကျါ ထံဖိကီၢ်ဖိဒီးဟးထီၣ်လၢသုးမုၢ်သံၣ်ဘိကျါအဃိန့ၣ် အနီၢ်နီၢ်ခိၣ်နၢ်မ့ၢ်ကွၢ်ထံက့ၤတၢ်ခဲလၢာ်ခဲဆ့န့ၣ် အနီၢ်နီၢ်တၢ်ခဲအံၤန့ၣ် ထံဖိကီၢ်ဖိကိးလၢ media ဝါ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  ထံဖိကီၢ်ဖိကိးတနီၤ သုးမုၢ်သံၣ်ဘိဖိကိးတနီၤ တၢ်အါမံၤကိးတသးခဲန့ၣ် တၢ်မနုၤလဲၣ်လိၣ်, တၢ်လိၣ်ဒၣ်လၢအခိၣ်သ့ၣ်လီၤ. တၢ်လၢကဲမိၢ်တသ့န့ၣ် ကဲမိၢ်တသ့ဒီး ဘၣ်ယၢၤလၢမိၢ် ကဲပၢ်တသ့ ဘၣ်ယၢၤလၢပၢ်လီၤ. ဘၣ်ယၢၤလၢမိၢ် ဘၣ်ယၢၤလၢပၢ်လီၤ ဖိလံၤနာ်က့န့ၣ် သရၣ်ထီသရၣ်လီၤလီၤ. အဃိသတးန့ၣ် မၤတဘၣ်ဘၣ်နီၤ. အဃိသတးန့ၣ် ပှၤသးပှၢ်ဆှၢလီၤဒူခံပိာ်တံၢ်သရၣ် နမ့ၢ်အီၣ်ဘၣ်မ့ၢ်မ့ၢ်ပိာ်ခွါလီၤ. မ့ၢ်ဝဲန့ၣ်လီၤတံၢ်ခြါလီၤ ထါဖိတဖျၢၣ်အံၤန့ၣ် နဆှၢလီၤကီဒူခံအပိာ်တံၢ်သရၣ်ကီဟးဟးဒ်န့ၣ် မ့ၢ်အီၣ်ဘၣ်မ့ၢ်တဂၤဒ်မ့ၢ်ဒၣ်ပိာ်ခွါလီၤ. အဃိသတးန့ၣ်ဒီး တၢ်လၢဖုတကဲၢ်န့ၣ် ဟီၣ်ဘၣ်ဒဲးန့ၣ် ဟီၣ်ဘၣ်လၢအသးသမူအိၣ်ဒံးလီၤ. သးသမူတအိၣ်လီၤ ဟီၣ်နာ်က့အဘျုးတထီၣ်လၢၤဘၣ်နီၤ. အဃိသတးန့ၣ် အဝဲန့ၣ်တံၤသကိးယဲၢ်တဂၤ တၢ်ပာ်ဖျါအတၢ်ကွၢ်တၢ်ဆိကမိၣ်မုၢ်ဆါတနံၤကွၢ် တၢ်အိၣ်သးမၤသးခဲလၢာ်န့ၣ် မ့ၢ်ဒၣ်တၢ်တခါလၢ ပကဲမိၢ်ကဲပၢ်တသ့ဘၣ်အဃိဒီး တၢ်အိၣ်သးမၤသးမုၢ်ဆါတနံၤလီၤနီၤ. ကွၢ်လီၤတဂၤန့ၣ် မၢခံဂၤန့ၣ် မၢသၢဂၤန့ၣ် မၢလွံၢ်ဂၤ မၢယဲၢ်ဂၤ မၢခးထီၣ်တပၤန့ၣ် တဂၤန့ၣ်ပၢနုာ်လီၤ ခံဂၤပၢနုာ်လီၤ သၢနုာ်ဂၤပၢလီၤ ဟး ယါမ့ၢ်ဆူၣ် ယါမ့ၢ်ဆူၣ် ကညီဖိ တၢ်ဒါမ့ၢ်ဆူၣ် အဝဲန့ၣ် ပကကြၢးဒီးတၢ်ဘူၣ်တၢ်တီၢ်တဘျီသၢ ယါမ့ၢ်ဆူၣ်ဟီ ပဝဲခဲလၢာ် ပတဲလီၤလိၤလိၤလီၤ. ပှၤဖဲလဲၣ်တဖုလဲၣ် ဖဲလဲၣ်တဒူၣ်လဲၣ် နမ့ၢ်က့ၤကွၢ်ဒ်သိးပတဲမ့ၢ်ကန့ၣ် ကလုာ်ဂၤမၤ တဲယသးမၤတဂၤတထံၣ်န့ၣ် သံဃီၤသုးမီၤစိရိၤအတၢ်စုတၢ်ကဝဲၤ အတၢ်လီၢ်တၢ်ကျဲန့ၣ် နကွၢ် တၢ်လီၢ်တတီၤတီၤန့ၣ် နမ့ၢ်က့ၤကွၢ်လၢ တၢ်ကစီၣ်ပာ်ဖျါန့ၣ် ပၢဝဲန့ၣ် control ဝဲန့ၣ် မၤန့ၢ်ဃီၤတၢ်စုတၢ်ကဝဲၤသ့ၣ်တဖၣ် တလီၤဆီဒီးပလဲၤထုးထီၣ်လၢအကူၣ်ဒီးပူၤဒီး ပဝဲပှၤကညီန့ၣ် စးထီၣ်လၢသုးမီၤစိရိၤသ့အနၢ်န့ၣ် ပမၤအနံၣ်ဂီၤလံထဲလဲၣ် ထဲလီၤပအ့ၣ်လိာ်ပသး ထံဖိကီၢ်ဖိတဲတနီၤ ခိၣ်နၢ်တဲတနီၤ ပဒိၣ်ပှၢ်ကဒဲပာ်ဖှီၣ်တၢ်စုကဝဲၤဒဲဒဲယါလိာ်သးတနီၤ နပအိၣ်ဟီန့ၣ် အကဖုရၣ် DKBA ဖဲန့ၣ် ပယံၤအဲၣ်ဖဲန့ၣ် DKBA ခံ DKBA ပယံၤအဲၣ်ဖဲန့ၣ် PC ဖဲန့ၣ် KNLA ဖဲန့ၣ် KTLA ဖဲန့ၣ် ယါလံ တၢ်ဖုဖုထုးထီၣ် statement အံၤဖုတယါတဝ့ၤဘၣ် မၤလၢဖုယါတဝ့ၤကဲ ဝဲ ပဘှီလၢတဖုအယါတဝ့ၤဘၣ် ကဲမၤလၢယါတဝ့ၤကဲလၢ KNU ထုးထီၣ် KTLA န့ၣ် တယါတဝ့ၤ KTLA ထုးထီၣ်န့ၣ် KNU တယါတဝ့ၤ ယါတခီ ယါတခီ ယါမ့ၢ်ဆူၣ် ယါမ့ၢ်ဆူၣ် ယကအိၣ်လၢဟဲ ယကဒဲန့ၣ်သ့စုတဟံၣ် ဆၣ်ဟဲ ဆၣ်ဟဲ ယါမ့ၢ်ဆူၣ် အန့ၣ်မးဖီတၢၣ် အန့ၣ်မးဖီတၢၣ် အန့ၣ်မးပတၢ်မုၢ်လၢ်အခီၣ်ထံးအံၤ ယါမ့ၢ်ဆူၣ် ယပှၤကလုာ်ယဲ အဲၣ်တၢ်တီတၢ်လိၤ အဲၣ်သကိးလီၤ အဲၣ်လၢထးခိၣ်န့ၣ်ဝံၤလီၤ မၤမ့ၢ်ဆူၣ်အီၤ တဖုဂ့ၤတဖုဂ့ၤန့ၣ် ယါ ခဲအံၤန့ၣ်ဒီး ပဝဲပက့ၤကွၢ်ဟီန့ၣ်န့ၣ် တၢ်ရ့ဒိၣ်ခါတမံၤန့ၣ် အရ့ဒိၣ်လၢပှၤကညီအံၤကဘၣ်စၢဖှိၣ်သုးလံ. အရ့ဒိၣ်လၢပှၤကညီတဘၣ်ထိၣ်ဃူထိၣ်ဖိးလိာ်သးလံ. အရ့ဒိၣ်လၢတဘၣ်ကွၢ်မဲာ်လိာ်သးလံ. အရ့ဒိၣ်လၢ ပှၤကညီဖိန့ၣ် ကဘၣ်ယီၢ်လီၤက့ၤအခီၣ်လီၢ် ကဘၣ်ဟံးဃာ်အီၤလိာ်က့ၤအစု ကဘၣ်လဲၤက့ၤဃူဃူသိးဒီးတၢ်ဒူၣ်တၢ်ဆၢတဂ့ၤ KTLA မ့ၢ် BGF မ့ၢ်ဂ့ၤ DKBA မ့ၢ်ဂ့ၤ PC မ့ၢ်ဂ့ၤန့ၣ် မ့ၢ်လဲၤဒုးသကိးတၢ်ပြူၤပြူၤဒီး အမ့ၢ်အိၣ်လၢတဂၤလၢအဘ့ၣ်စံးဘ့ၣ်စံးနာ်က့ဒီး ပမ့ၢ်ပှၤကညီပဖီတၢၣ်မ့ၢ်ဒၣ်တခါခီလၢကမၤန့ၢ်ထံမၤန့ၢ်ကီၢ်မၤန့ၢ်က့ၤတၢ်ခွဲးတၢ်ယာ်လၢပှၤကလုာ်အဂီၢ်ဒီး ပမၤတထံၣ်လီၤန့ၣ် ဟ့ၣ် ဆဲးလံဒၣ် DKBA တစ်မျိုး PC တစ်မျိုး KNU တစ်မျိုး KTLA တစ်မျိုး မၤအဂၤမ့ၢ်အိၣ် မၤအဂၤ အမျိုးမျိုး တဖုဖုန့ၣ်ကလုာ်ဂီၢ် ခံဖုဖုန့ၣ်ကလုာ်ဂီၢ် သၢဖုဖုန့ၣ်ကလုာ်ဂီၢ် လၢထံဖိကီၢ်ဖိတၢ်တဲဖီခိၣ်န့ၣ် တဖုဖုထုးထီၣ် statement ခံဖုဖုထုးထီၣ် statement မၤဒီးကွၢ်သ့ မၤဒီးကွၢ်သ့ မၤမ့ၢ်ဆူၣ်အီၤ အဝဲန့ၣ်န့ၣ် ပှၤကညီကတုၤလၢဖီတၢၣ် ဒ်သိးပှၤသးပှၢ်တဲ တခီတိၢ်ဘီဒ့ဃ့ သၣ်တဒ့ဆှီလၢ်တဒ့ တၢ်နဒ့ဃ့အီၤလံဒီး မ့ၢ်သၣ်သၣ်ဒ်သိး မ့ၢ်ဆှီဆှီဒ်သိး မ့ၢ်ဖီဖီဒ်သိး မ့ၢ်မၤသၣ်တဒ့နဆှီလၢ်တဒ့ ဃ့သံတနီၤ ခးတနီၤခးမၤအီၤ မုၢ်တကျိၤမ့ၢ်ကဝဲၤကွာ်တနီၤမၤ ထီဒုၣ်ထီဒါလိာ်သး တၢ်နာ်ကတၢၢ်မတၤလဲၣ် သုးမုၢ်သံၣ်ဘိကျါန့ၣ် ဘၣ်သံဝဲလၢကလီၢ်ကတီၢ်ကတီၢ် နမ့ၢ်က့ၤကွၢ်လီၤဖဲ အပူၤကွံာ်ယတဲန့ၣ် စီၤလဲၤထၣ် မဲၢ်ခါထၣ် မဲၢ်နုၢ်ထၣ် သံမုၢ်ထၣ် ထီၣ်ပျၢ်မဲ အန့ၣ်ဂၤတဃီၣ်ထၣ် ကဘီတူၢ် လီၤလၢသုးက့ဃုလ့တပၤ ပမ့ၢ်ပာ်ဖှိၣ်ပှၤသံလီၤလၢသုးက့သၢတကပၤ ပမ့ၢ်ပာ်ဖှိၣ်ပပှၤကလုာ်တၢ်ဂဲၤဆၢထၢၣ်ခဲအံၤန့ၣ် သုးမုၢ်သံၣ်ဘိသံဆံးအါလံလဲၣ်. ပဝဲပခိၣ်နၢ်ဆၢ ပတထံၣ်ဒီး ပတထံၣ်ဒီး ပဘၣ်အ့ၣ်လိာ်လီၤသးဒီးယုၢ် ထုးဒီး KNU ထုးဒီး statement တဘျီဘျီ, KTLA ထုးဒီးတဘျီဘျီ, လီၤန့ၣ်လၢန့ၣ်တဖုန့ၣ် အိၣ်လၢ KTLA ခံတကျၢၤဘၣ် ကဲစံၣ်လီၤလၢ KNU, KNU စံၣ်တကျၢၤဘၣ် ဟဲစံၣ်လၢ KTLA လီၤန့ၣ် စံၣ်ထီၣ်စံၣ်လီၤမ့ၢ်ဆူၣ် အဝဲန့ၣ်ပတၢ်မၤနၢၤလီၤ ဖီတဲာ်လီၤ မၤမ့ၢ်ဆူၣ်, ကွၢ်လၢအဂ့ၤတပၤန့ၣ် စံၣ်လဲၤလူၤ နဆှၢလီၤဒူခံပိာ်တံၢ်ကြးဟဲဟဲယါဒ်န့ၣ် မၤစၢ်ကွၢ်, မ့ၢ်အီၣ်ဘၣ်မ့ၢ်ဒ် ယီၣ်ကၠါလီၤဝဲန့ၣ်ဒ်န့ၣ်, စးထီၣ်ကွၢ်, တဖုဖုအီၤဒီး အဘၣ်, ခံဖုဖုအီၤဒီးအဘၣ်လီၤန့ၣ်ဒီး အဘၣ်ဒီး အကမၣ်န့ၣ် ပှဲၤသီပှဲၤသီလီၤ. အဃိသတးန့ၣ် ပဝဲကဲထံဖိကီၢ်ဖိလီၤ. ပတဲလီၤလိၤလိၤလီၤ ပကွၢ်လၢတၢ်အိၣ်သးဖီခိၣ်ဒီး ပကမၤန့ၢ်တၢ်ခွဲးတၢ်ယာ်အဂီၢ်ဒီး ကၠီၤစူၤဒံးဖးယံၤ, ကၠီၤစူၤဒံးဖးယံၤ ဘၣ်မနုၤလဲၣ် တၢ်လၢပကမၤန့ၢ်ထံမၤန့ၢ်ကီၢ်န့ၣ် အရ့ဒိၣ်န့ၣ် အရ့ဒိၣ်ကတၢၢ်န့ၣ် နဘၣ်မၤဃူမၤဖိးဆိလၢနသုးမုၢ်သံၣ်ဘိ ထံဖိကီၢ်ဖိ, တၢ်ခဲလၢာ်ခဲဆ့မ့ၢ်ဃူမးဒီး နကဘၣ်လဲၤဆူနဒုၣ်ဒါဒီးဘၣ်တြီဆၢနဒုၣ်ဒါလီၤ. နမၤတနီၤမၤလၢလီၢ်ခံယါဝံဝီဒီးခွဲး တီၢ်တပုၢ်နီၤ တီၢ်ပ့ၤချ့နီၤ တီၢ်ဒ့ဂံၢ်ထါနီၤဒ့ တူဖံးနီၤတူ ကးဒိနီၤကး ဒီးန့ၣ်ခးတနီၤခး အီၣ်တနီၤအီၣ် ဟီၣ်တနီၤဟီၣ် နံၤတနံၤနံၤ ဖှီၣ်တနီၤဖှီၣ် သံတနီၤသံ အဝဲန့ၣ်တမ့ၢ်တၢ်မၤလၢတၢ်လၢ ကမၤန့ၢ်ထံမၤန့ၢ်ကီၢ်အကျဲ, တၢ်လၢတၢ်မၤန့ၢ်ထံမၤန့ၢ်ကီၢ်န့ၣ် နီၣ်ဂံၢ်တၢ သုးမုၢ်သံၣ်ဘိဒီးထံဖိကီၢ်ဖိန့ၣ် ကဘၣ်ညံးနဲလိာ်သးလီၤတံၢ်လီၤဆဲး, ဒီးကဘၣ်အိၣ်ဒီးဃူဃူဖိးဖိး ဟံၣ်အဒိဒ်သိးကဆ့ၣ် ရၢၢ်ခၢၣ် ကရ့ၣ်နံၣ် နကွၢ်တၢ်သီၣ်သီၣ်တၢသ့ၣ် အဝဲသ့ၣ် ထံဖိကီၢ်ဖိန့ၣ် တၢ်ဝဲကဘၣ်လဲၤဆူညါအဂီၢ်န့ၣ် မ့ၢ်လဲၤဆူညါန့ၣ် ကဘၣ်ထံၣ်ဒီးထံဖိကီၢ်ဖိလီၤ. တၢ်ဒုးတၢ်ယၤန့ၣ် တမ့ၢ်ထဲလၢ ဘၣ်သံဘၣ်ပှၢ်ထဲသုးဘၣ်, ကဘၣ်သံဘၣ်ပှၢ်ဒီးထံဖိကီၢ်လီၤ. ဘၣ်ဘၣ်ဒီထံဖိကီၢ်ဖိဒ်လဲၣ်, ပကဘၣ်ပာ်ထံဖိကီၢ်ဖိဒ်လဲၣ်, ပကဘၣ်ထံဖိကီၢ်ဖိမ့ၢ်ဟဲကဲထီၣ်တၢ်ကီတၢ်ခဲန့ၣ် ပကဘၣ်မၤဒ်လဲၣ်. တၢ အိၣ်ဒီးပိာ်မုၣ်ကရၢ သးစၢ်ကရၢ တၢ်ဆဲးကျိးဆဲးကျိးအဝဲၤကျိၤ ဘၣ်မနုၤလဲၣ် ပပှၤကလုာ်ခဲရၤလီၤသးလၢ ဟီၣ်ခိၣ်ဒီဖျၢၣ်လံ ဒ်သိးကတိစၢၤမၤစၢၤလိာ်သး ပုၢ်မ့ၢ်လီၤဃံၤဝဲၤ ကဘီထီၣ်ဝဲၤမ့ၢ်လီၤတံၢ်ဃုာ်ပဘီဟီန့ၣ် နီၣ်ဂံၢ်တၢန့ၣ် ပာ်ဖှိၣ်က့ၤ ကဘၣ်မၤဘၣ်လိာ်ဖိးဒ့တၢ်လၢဟံၣ်ပူၤဃီပူၤ ရဲၣ်သဲကတီၤလီၤတံၢ်လီၤဆဲးမး. အန့ၣ်ပကလဲၤဆူညါဒီး တခါတခါဒီးသုးန့ၣ် ကဘၣ်မၤသုးတၢ်မၤ သုးမုၢ်ဒိၣ်ကလဲၤလၢတၢ်မဲာ်ညါဒီးအမူဒါအိၣ်ဘၣ်လဲၤတၢ်မဲာ်ညါလီၤ. ဒီးပဒိၣ်ပှၤဆၢဒီးတၢ်ပၢဘၣ်ရဲၣ်ဘၣ်ကျဲၤလၢတၢ်ပၢတၢ်ပြးလၢ ကဘၣ်ဒီက့ၤအထံဖိကီၢ်ဖိဒ်လဲၣ် ဘၣ်ဒီက့ၤ အသုးမုၢ်သံၣ်ဘိအတၢ်လိၣ်တၢ်လဲၤ ကဘၣ်မၤဒ်လဲၣ် ဘၣ်ကွၢ်တၢ်လၢလီၢ်ခံဒီးမဲာ်ညါ ကွၢ်မ့ၢ်တထုးဒီးထံဖိကီၢ်ဖိတၢ်ပၢတၢ်ပြးအိၣ်ဒီးတၢ်ကရၢကရိတဖုဖု ကဘၣ်ရဲၣ်ကျဲၤအလီၤတံၢ်လီၤဆဲး တၢ်ခါအံၤဒၣ် တလီၤဆီမ့ၢ်လၢ ပတဲလဲၣ် ပနာ်အီၣ်ဆၣ်ဒီးအီၣ် တူၢ်ကျိၤသီၣ်ဒီးသီၣ် ထံဖိကီၢ်ဖိကိးကိးဒီးအကျိၤ တူၢ်ဘၣ်ဆၢတူၢ်ဒီးအကျိၤ အီၣ်ဘၣ်ဆၢအီၣ်ဘၣ်ကလူတူ တအီၣ်ဘၣ်ဆၢတအီၣ်ဘၣ်လိၤ သးဝံၣ်ဆၢသးဝံၣ်နီၢ်ကီၢ် အီၣ်ဘၣ်ဆၢအီၣ်ဘၣ် တကနၣ်လိာ်သးဒီး နီၢ်ဒီးထံလီၤဒီးကဒံကဒါန့ၣ် ဖုလိာ်သး အိၣ်လၢ ဆ့ၣ်နီၤလၢအဂၤတတုၤလီၤ လဲၤလၢန့ၣ်ဂၤတတုၤလီၤ တဖုဖုအီၤဒီး ဟံးစိဟံးကမီၤ ခံဖုဖုအီၤ ဟံးစိဟံးကမီၤ သုထံဖိကီၢ်ဖိသးလဲၤအိၣ်မူလၢသုထီသီဒ်လဲၣ်. သုတၢ်အိၣ်သးမ့ၢ်လဲၤသးဒ်န့ၣ် ပမ့ၢ်တဲန့ၣ် ပတဲလၢပှၤအိၣ်လၢဟဲပှၤဟးမိၢ်နါစိၤတၢ် ပဟးတဲနါစိၤတၢ် ထံဖိကီၢ်ဖိအဲၣ်ဒိးတဲဒီဒူၣ် အဝဲသ့ၣ်တၢ်အကွၢ်တၢ်တဖျါဒ်သိးပှၤဒီး အတကွၢ်ဖျါဒ်သိးပှၤမ့ၢ်အတဲဘၣ်ဘၣ် ဒီးမ့ၢ်တဲဝဲနာ်က့ဒီး တၢ်ခွဲးတၢ်ယာ်တအိၣ်ဟူအီၤဒီး ပှၤအိၣ်ဆိးဃာ်အီၤဟူအီၤ ပှၤအိၣ်ဆိးဘၣ်အီၤဒီး တၢ်ဝဲန့ၣ်တမ့ၢ်တၢ်ညီလၢပပှၤကလုာ်ပှၤကညီအဂီၢ်ဘၣ်တၢ်အံၤ. အဝဲန့ၣ်တံၤသကိးယဲၢ်တၢ်ကွၢ်န့ၣ် လိၣ်ဖးဒိၣ်ဒံး လိၣ်ဖးဒိၣ်ဒံး. အဃိသတးန့ၣ် ပှၤကညီဖိဧၢ, သုမ့ၢ်လီၤကီကီသုဘူၣ်သုတီၢ်ဒီးမၤကီတမျိုး, သုမ့ၢ်သးလီၤကီသုထံသုကီၢ်ဒီးမၤကီတမျိုး, မၤဃူမၤဖိးကီသုပှၤကလုာ်, မၤဃူမၤဖိးကီသုသုးမုၢ်သံၣ်ဘိ, သုကဲမိၢ်ကဲပၢ်ဒီးကဲကီမ့ၢ်သ့ ပှၤသးပှၢ်တဲ တသ့သီထံနသီထံ ထုးလီၤဖျီၣ်နစုနခံဒီး တၢ်တသီ တသ့သီဒီး နသီဘျီလၢလီၤဖျီၣ်လီၤ, တၢ်လၢနကဲခိၣ်ကဲနၢ် နဘၣ်သ့ၣ်ညါကီတၢ်ပၢတၢ်ပြး, နဘၣ်သ့ၣ်ညါကီထံဂ့ၢ်ကီၢ်ဝီ, နဘၣ်သ့ၣ်ညါနပှၤကလုာ်ဂ့ၢ်ဝီ, တဲသးမၤန့ၢ်က့ၤပပှၤကလုာ်တၢ်ခွဲးတၢ်ယာ် မၤလီၤဒၣ် တလီၤဆီဒီး ထီၣ်မိၢ်ပှၢ်လၢပှၤလဲၤဖီၣ်က့ၤအဖိလၢအသွံပူၤဒီး နမ့ၢ်ဖီၣ်ကီဖိတၢ်ကီ ကိၢ်ဂ့ၤ ကိၢ်ဂ့ၤ အဝဲမၤကီ ဟးဟးဟး ဟးဟးဟး ဟး တုၤလၢနကၠီၣ်ဖိကဒဲလီၤ အမိၢ်ပှၢ်ဒ်အိၣ်ဒၣ်အကျိာ်ဂၤတၢ်တဘၣ်ဃးအီၤ, တၢ်ဒ်လီၤန့ၣ်လီၤ, တၢ်လၢပှၤကညီ အတၢ်ကဟုကယာ်လိာ်သးလီၤဂာ်ဒ်သိးပှၤလဲၤဆှံဂ့ၤထီၣ်လၢအသွံပူၤလီၤ, နလဲၤဖီၣ်ဖိတၢ်ကီ ကိၢ်ဂ့ၤ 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 ကိၢ်ဂ့ၤ, အဖိမ့ၢ်ကီ ကိၢ်ဂ့ၤ ကိၢ်ဂ့ၤ အမိၢ်ပှၢ်ကီ ဟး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  နကၠီၣ်ဖိခံကဒဲ အဖိကလုၢ်သီၣ်ဘှံးလီၤ, အမိၢ်ပှၢ်အိၣ်ဒၣ်တၢ်မံလီၤကီ အန့ၣ်မ့ၢ်ပှၤကညီဖိအတၢ်အိၣ်မူ, တၢ်အံၤတၢ်ကီတုၤကီၢ်လီၤဝံကု မၤတဘၣ် တဲဘၣ်ကဲပှဲၤလီၤ, တဲအါလီၤန့ၣ်ဒီး ပှၤကနၣ်ဝဲအါဂၤန့ၣ်အါနၢ်တမုာ်ဘၣ်, တၢ်ဘျုးကစၢ်ယွၤဆိၣ်ဂ့ၤကိးဂၤဒဲး.